ပသးသမူအတၢ်လဲၤ ပဘၣ်သဂၢၢ် ပဘၣ်လဲၤခီဖျိတၢ်အမျိုးမျိုး လၢတနံၤဘၣ်တနံၤန့ၣ်လီၤ. တဘျီဘျီန့ၣ် ယနာ်သပှၢ်ကတၢၢ် လၢဘူးတ့ၢ်မးလၢ ပကဟ့ၣ်ဘၣ်တၢ်အရှုံး လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. တဘျီဘျီစ့ၢ်ကီး ပအိၣ်ဒီး တၢ်သးကဒံကဒါ တၢ်သးဒ့ဝ့ၤဒ့ဝီၤ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. တဘျီဘျီစ့ၢ်ကီး ပအိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. တဘျီဘျီ ပအိၣ်ဒီးတၢ်သးဟးဂီၤ လၢပသးသမူအတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤဆှၢပူၤဖျဲးပှၤ, ကစၢ်ယွၤပာ်ပှၤလၢတၢ်ကီတၢ်ခဲသ့ၣ်တဖၣ်အဖီခိၣ်အဃိန့ၣ် ပအိၣ်မူဟူးဂဲၤသးဝးဘၣ်တုၤလၢဆၢကတီၢ်နၣ်ရံၣ်ခဲအံၤ, တမ့ၢ်လၢပတၢ်မ့ၢ်တၢ်ဒီးတမ့ၢ်လၢမနုၤမးအဃိဘၣ်. မ့ၢ်ဒၣ်လၢကစၢ်ယွၤအတၢ်အဲၣ်ဒီးအတၢ်သူၣ်အိၣ်သးအိၣ်ပှၤတခီတၢၢ်အဃိန့ၣ်လီၤ. အဃိဒီးတနံၤညါအံၤလၢတၢ်ဂ့ၢ်လၢအဘၣ်ထွဲဒီး ကျ့ထီၣ်နမဲာ် ကွၢ်ထီၣ်ဆူယွၤ အဖီခိၣ်အံၤန့ၣ်ဒီး ပကမၤလိသကိးတၢ်ဂ့ၢ်ဖိ ဖုၣ်ဖုၣ်ဖိသၢဘီန့ၣ်လီၤ. တၢ်ဂ့ၢ်သၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် တနံၤညါအံၤဘၣ်မနုၤအဃိ ပဘၣ်ကျ့ထီၣ်ပမဲာ် ပဘၣ်ကွၢ်ထီၣ်ဆူကစၢ်ယွၤအအိၣ်လဲၣ်န့ၣ် ကစၢ်ယွၤန့ၣ် အိၣ်ဝဲဒၣ်ထီဘိတဘိယူၢ်ဃီ လၢပှၤလၢအလိၣ်တၢ်မၤစၢၤအဂီၢ်အဃိန့ၣ်လီၤ. အဃိဒီးတၢ်နီၤဖးတၢတဘီန့ၣ် ပှၤလၢလိၣ်ဘၣ်တၢ်မၤစၢၤအဂီၢ်, ပှၤလၢလိၣ်ဘၣ်တၢ်မၤစၢၤအဂီၢ်. တနံၤညါအံၤ ဖဲလၢပလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် ပကွၢ်ထီၣ်တၢ်ဆူမတၤမးအအိၣ်တန့ၢ်ဘၣ်. ယဖးဘၣ်လၢပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် ဖဲလၢပှၤဂၤဘၣ်ကီဘၣ်ခဲန့ၣ် ပမၤစၢၤအီၤသ့, ဖဲပမၤသ့ဒီးပမၤစၢၤအီၤန့ၣ်, ဘၣ်ဆၣ်ဖဲလၢပဘၣ်ကီဘၣ်ခဲအဆၢကတီၢ်န့ၣ် ပမၤစၢၤလီၤဒၣ်ပသးတန့ၢ်ဘၣ်. အဃိဒီး ပှၤလၢအလိၣ်တၢ်မၤစၢၤသ့ၣ်တဖၣ်, ယနာ်လၢဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပလိၣ်ဘၣ်တၢ်မၤစၢၤထီဘိတဘိယူၢ်ဃီလီၤ. ပှၤလၢအပူၤဒီးတၢ်လိၣ်ဘၣ်တၢ်မၤစၢၤဒုး ယနာ်လၢတအိၣ်နီတဂၤဘၣ်. မ့ၢ်ဂ့ၢ်ဒ်လဲၣ်, ပမ့ၢ်ပှၤလၢအလိၣ်ဘၣ်တၢ်မၤစၢၤထီဘိတဘိယူၢ်ဃီအဃိန့ၣ်လီၤ. အဃိဒီး တနံၤညါအံၤဖဲလၢပလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် ပကကျ့ထီၣ်ပမဲာ် ဒီးပကကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, တၢ်မၤစၢၤန့ၣ်ဟဲဒၣ်လၢကစၢ်ယွၤအအိၣ်အဃိန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 54 အဆၢဖိ 4 န့ၣ် တဲဝဲဒၣ်ဒ်အံၤန့ၣ်လီၤ. ကွၢ်ကွၢ်, ယွၤမၤစၢၤယၤ, ယွၤအိၣ်ဝဲလၢပှၤလၢအမၤစၢၤယၤ ယသးတဖၣ်အကျါလီၤ. ကွၢ်ကွၢ်, ယွၤမၤစၢၤယၤ, ယွၤအိၣ်ဝဲလၢပှၤလၢအမၤစၢၤယသးတဖၣ်အကျါလီၤ. လံာ်ထါစံးထီၣ်ပတြၢၤ 118 အဆၢဖိ 6, 7 စ့ၢ်ကီး ပာ်ဖျါဝဲဒၣ်လီၤတံၢ်လီၤဆဲးလၢကစၢ်ယွၤအတၢ်မၤစၢၤပှၤန့ၣ်လီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီ လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ယတၢ်အဲၣ်ဒိးလၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. ကစၢ်ယွၤလၢပကျ့ထီၣ်ပမဲာ်ဒီးပကွၢ်ထီၣ်တဂၤအံၤန့ၣ် မ့ၢ်ကစၢ်လၢအမၤစၢၤပှၤ ထီဘိတဘိယူၢ်ဃီ လၢပသးသမူ လၢတၢ်လိၣ်ဘၣ်သ့ၣ်တဖၣ်အကတီၢ်န့ၣ်လီၤ. တဘျီဘျီ ပဟံၣ်ဖိဃီဖိ ပဒူၣ်ဖိထၢဖိ ပဝဲသ့ၣ်တဖၣ် ပဘၣ်လဲၤခီဖျိ ကွၢ်ဆၢၣ်မဲာ်တၢ် ပဖိဆူးဆါ ဒီးတကးဒံးဘၣ် ပဒူၣ်ဖိထၢဖိ အိၣ်ဒီးတၢ်တဘၣ်လီၢ်ဘၣ်စးသ့ၣ်တဖၣ်အဖီခိၣ်န့ၣ် တနံၤညါအံၤ မတၤမးမၤစၢၤပှၤတန့ၢ်ဘၣ်. ပကဘၣ်ကွၢ်ထီၣ်တၢ်ဆူကစၢ်အအိၣ်လီၤ. ပကဘၣ်ဘါထုကဖၣ်, ပကဘၣ်ပာ်ဖှိၣ်ထီၣ်က့ၤပသး, ဒီးပကဘၣ်ကွၢ်ထီၣ်တၢ်သးကညီၤဆူကစၢ်အအိၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တနံၤညါအံၤ ကစၢ်အကလုၢ်ကထါသိၣ်လိပှၤ လၢတၢ်မၤစၢၤန့ၣ် မ့ၢ်ဒၣ်တၢ်ဟဲခီဖျိအသးလၢကစၢ်ယွၤန့ၣ်လီၤ. အပူၤကွံာ် တသီခံသီ ယဖိမုၣ်အဒိၣ် ဖိမုၣ်ဆံဆဲၣ်ဖိ အဝဲဒၣ်အိၣ်တဆူၣ်ဘၣ်. ဒီးအဝဲန့ၣ်လၢအနီၢ်ဆံးဆံးလံန့ၣ် မ့ၢ်ကူးအီၣ်တၢ်ဆၢမ့ၢ်အါ, မ့ၢ်ကူးဒီးအဝဲဒၣ် ကဟးမ့ၢ်ထီၣ်အါန့ၣ်ဒီး တၢ်ကိၢ်ထီၣ်အီၤလီၤ. ဒီးပမၤတၢ်မနုၤမးတဘၣ်ဘၣ်. အါဒၣ်တၢ်တက့ၢ်ဒုန့ၣ် ပလဲၤဒိးပျးအီၤလၢတၢ်ဆါဒၢး တဘျီဘၣ်တဘျီအဆၢကတီၢ်, ဘၣ်ဆၣ်တၢ်တဘျီညါအံၤန့ၣ် ပပာ်ဖှိၣ်ထီၣ်ပသး ပဒူၣ်ဖိထၢဖိသ့ၣ်တဖၣ်, ယၤ, ဒီးသရၣ်မုၣ်မူလ့, ဒီးပဘါသကိးတၢ်, ဖဲန့ၣ်န့ၣ် ကစၢ်ယွၤအတၢ်မၤစၢၤ လၢပပလၢၢ်ဘၣ်န့ၣ် အဝဲဒၣ်တၢ်ကိၢ်ထီၣ်အီၤ, ဒီးပဘါထုကဖၣ်, ဒီးပဒိအိဒၣ်ကသံၣ်, ဒီးပဘါထုကဖၣ်ဒီး အဝဲဒၣ်အိၣ်ဝဲ, ဒီးတၢ်ကိၢ်သ့ၣ်တဖၣ် လီၤကွံာ်ဝဲ, ဒီးပမ့ၢ်ဘၣ်တဲလၢအဖုၣ်န့ၣ်ဒီး အတၢ်ဆူးတၢ်ဆါသ့ၣ်တဖၣ် ဘျါက့ၤဝဲဒၣ်တကီၢ်ခါန့ၣ်လီၤ. အဃိဒီး လၢတၢ်ဂ့ၢ်ဆံးဆံးဖိတမံၤအံၤဒၣ်လဲာ်န့ၣ် ကစၢ်ယွၤ မ့ၢ်ဒိကနၣ်ပတၢ်ထုကဖၣ် ပတၢ်ကိးန့ၣ်ဒီး တၢ်ဂ့ၢ်လၢအဒိၣ်အယိာ်သ့ၣ်တဖၣ်, တၢ်ဂ့ၢ်လၢပတထံၣ်သ့ၣ်ညါလီၤပသးသ့ၣ်တဖၣ်, လၢပဒူၣ်ဖိထၢဖိတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ် အတၢ်ကွၢ်ဆၢၣ်မဲာ်ကအိၣ်အမျိုးမျိုးန့ၣ်လီၤ. အဃိဒီး ပတကွၢ်ဆူမတၤမးအိၣ်ဘၣ်. တနံၤအံၤပကကျ့ထီၣ်ပမဲာ် ဒီးပကကွၢ်ထီၣ်ဆူကစၢ်ယွၤအအိၣ်, လၢကစၢ်ယွၤကလူလီၤဂာ်လီၤန့ၢ်ပှၤတၢ်မၤစၢၤ လၢခီဖျိလၢအီၤန့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်တၢတဘီလၢအသိၣ်လိပှၤန့ၣ် ဖဲလၢ နလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် ကွၢ်ထီၣ်တၢ်ဆူကစၢ်အအိၣ်, ဒီးဃ့တၢ်လၢကစၢ်ယွၤ, ကျ့ထီၣ်နမဲာ်ဆူကစၢ်အအိၣ်, ဒီးကွၢ်ထီၣ်တၢ်ဆူကစၢ်အအိၣ်, ကစၢ်ယွၤကမၤစၢၤနၤသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ပကဘၣ်ကျ့ထီၣ်ပမဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပှၤလၢတၢ်မုၢ်လၢ်လၢာ်ကွံာ်ဝဲတဖၣ်အဂီၢ်န့ၣ် တနံၤညါအံၤကစၢ်ယွၤန့ၣ်မ့ၢ်တၢ်န့ၣ်လီၤ. ပှၤလၢအတၢ်မုၢ်လၢ်လၢာ်ကွံာ်ဝဲတဖၣ်အဂီၢ်န့ၣ် ကစၢ်ယွၤန့ၣ်မ့ၢ်တၢ်န့ၣ်လီၤ. ကစၢ်ယွၤမူဝဲအဃိဒီး ပတၢ်မုၢ်လၢ်န့ၣ်အိၣ်ဝဲဒၣ်, ကစၢ်ယွၤမူဝဲအဃိန့ၣ်ဒီး တၢ်မၤစၢၤန့ၣ်အိၣ်ဝဲဒၣ်လီၤ. ဒီးကစၢ်ယွၤမူဝဲအဃိဒီး တၢ်မၤဘျါက့ၤတၢ်န့ၣ်အိၣ်ဝဲဒၣ်န့ၣ်လီၤ. ကစၢ်အကလုၢ်ကထါတတီၤ လၢမၤလီၤတံၢ်က့ၤပတၢ်အိၣ်မူလီၤတံၢ်လီၤဆဲးန့ၣ် ဖဲလံာ်ဝံယံးရမံယၤ အဆၢဒိၣ် 32 အဆၢဖိ 27 န့ၣ်လီၤ. ဝံယံးရမံယၤ အဆၢဒိၣ် 37 အဆၢဖိ 32 အဆၢဖိ 27 န့ၣ်လီၤ. တဲဝဲဒၣ် ကွၢ်ကွၢ်, ယၤ ယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. ကစၢ်ယွၤအကလုၢ်ကထါ, ဒ်ကစၢ်ယွၤကတိၤတၢ်ဒီး ပှၤဂီၢ်မုၢ်သ့ၣ်တဖၣ်အသိး တနံၤညါကစၢ်ယွၤကတိၤတၢ်ဒီးပဝဲခဲလၢာ်လီၤ. ကွၢ်ကွၢ်, ယၤ ယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. ဒီးဖဲလၢအဆၢဖိ 17 န့ၣ်, ဝံယံးရမံယၤ 32:17 န့ၣ် တဲဝဲဒၣ်, ကစၢ်ယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်ဒီးမူခိၣ် လၢနစိဒိၣ်နကမီၤထီ, ဒီးလၢနစုယုၢ်ထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤဘၣ်. လၢကစၢ်ယွၤအမဲာ်ညါန့ၣ် တၢ်ကီတၢ်ခဲမနုၤမးတအိၣ်ဘၣ်. သ့ၣ်ညါတၢ်ဘၣ်တ့ခဲလၢာ်လီၤ. သ့ၣ်ညါပတၢ်အိၣ်သးခဲလၢာ်လီၤ. လၢကစၢ်ယွၤအမဲာ်ညါန့ၣ် တၢ်ကီတၢ်ခဲတအိၣ်ဘၣ်နီတမံၤဘၣ်. တနံၤညါအံၤ နမ့မ့ၢ်ဘၣ်ဖုးပှၤတဂၤလၢအတၢ်မုၢ်လၢ်လၢာ်န့ၣ် ကျ့ထီၣ်နမဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, တၢ်တသ့ဒီးကစၢ်ယွၤတအိၣ်နီတမံၤဘၣ်အဃိန့ၣ်လီၤ. လံာ်ဝံမံကၤ အဆၢဒိၣ် 7 အဆၢဖိ 7 န့ၣ် တဲဝဲဒၣ်ဒ်အံၤန့ၣ်လီၤ. မ့မ့ၢ်ယဲဒၣ်အံၤ ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤ အကစၢ်လီၤ. ယကစၢ်န့ၣ် ကဒိကနၣ်ယကလုၢ်လီၤ. ပဝဲသ့ၣ်တဖၣ် ပမုၢ်လၢ်တၢ်လၢမတၤအိၣ်လဲၣ်. မ့မ့ၢ်ဝံမံကၤ အဆၢဒိၣ် 7 အဆၢဖိ 7 ဒုန့ၣ် ပာ်ဖျါဝဲဒၣ်, ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်လီၤ. ယကစၢ်န့ၣ် ကဒိကနၣ်ယကလုၢ်လီၤ. အဃိဒီးတနံၤညါအံၤ တၢ်လၢ ပဘၣ်ကျ့ထီၣ် ပဘၣ်ကွၢ်ထီၣ် တမ့ၢ်တၢ်အဂၤဘၣ်, မ့ၢ်ဒၣ်ကစၢ်ယွၤ လၢအအုၣ်က့ၤခီၣ်က့ၤပှၤတဂၤအံၤန့ၣ်လီၤ. အဃိဒီး တၢ်ဂ့ၢ်ခံဘီတဘီန့ၣ် ပမ့မ့ၢ်ဘၣ်ဖုးပှၤသ့ၣ်တဖၣ်လၢ တၢ်မုၢ်လၢ်လၢာ်လံန့ၣ် တနံၤညါအံၤတဘၣ်သးဟးဂီၤတဂ့ၤ. ကျ့ထီၣ်နမဲာ် ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. ယွၤလၢအဒိကနၣ် ပတၢ်ထုကဖၣ်ထီဘိတဘိယူၢ်ဃီအံၤန့ၣ် အဝဲဒၣ်က့ၢ်က့ၤပှၤလၢတၢ်မုၢ်လၢ်အလၢအပှဲၤန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီလီၤ. ပဘၣ်ကျ့ထီၣ်ပမဲာ် ပဘၣ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်လီၤ. မ့ၢ်လၢပဝဲသ့ၣ်တဖၣ် ပသူၣ်ကၢ်သးလီသ့ဝဲဒၣ်အဃိန့ၣ်လီၤ. လၢပှၤလၢအသူၣ်ကၢ်သးလီသ့ၣ်တဖၣ်အဂီၢ်န့ၣ် တနံၤညါအံၤ ကစၢ်ယွၤ အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. ဖဲလၢနသူၣ်ကၢ်သးလီအဆၢကတီၢ်, ဖဲလၢနဘၣ်ကွၢ်ဆၢၣ်မဲာ်ဒီး သးအတၢ်ကိၢ်တၢ်ဂီၤမဲာ်ထံမဲာ်နိအဆၢကတီၢ်, မတၤမးမၤစၢၤနၤတန့ၢ်ဘၣ်အခါန့ၣ်, ကျ့ထီၣ်နမဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. လံာ်ထါစံးထီၣ်ပတြၢၤ ယုၢ် 147 အဆၢဖိ 3, ထါစံးထီၣ်ပတြၢၤ 147 အဆၢဖိ 3 န့ၣ်, ကစၢ်ယွၤအကလုၢ်ကထါ တဲဝဲဒၣ်ဒ်အံၤန့ၣ်လီၤ. ထါစံးထီၣ်ပတြၢၤ ယုၢ် 147 ဆၢဖိ 3, အဝဲဒၣ်မၤဘျါက့ၤပှၤအသူၣ်ကၢ်အသးလီၤ, ဒီးဘိၣ်ထီၣ်အပူၤလီၢ်တဖၣ်လီၤ. ကစၢ်ယွၤမၤဘျါက့ၤပှၤလၢအသူၣ်ကၢ်သးလီၤ, ဒီးဘိၣ်ထီၣ်အပူၤလီၢ်တဖၣ်န့ၣ်လီၤ. ထါစံးထီၣ်ပတြၢၤ 34 အဆၢဖိ 18 စ့ၢ်ကီး, ပာ်ဖျါဝဲဒၣ်ဒ်အံၤန့ၣ်လီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်အသးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. ဝံယၡါယၤ အဆၢဒိၣ် 26 အဆၢဖိ 3 ဒုန့ၣ် တဲဝဲဒၣ်ဒ်အံၤန့ၣ်လီၤ. 26 အဆၢဖိ 3 န့ၣ် တဲဝဲဒၣ်, ပှၤအသးလၢအသန့ၤအသးလၢနၤန့ၣ်, နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ဖဲလၢပသူၣ်ကၢ်သးလီၤအဆၢကတီၢ်န့ၣ်, တၢ်လၢပလိၣ်ဘၣ်နီၢ်နီၢ်န့ၣ်မ့ၢ်ဒၣ် သးအတၢ်ဃူတၢ်ဖိး လၢကစၢ်ယွၤဟ့ၣ်ပှၤန့ၣ်လီၤ. တနံၤအံၤပှၤလၢအကျ့ထီၣ်အမဲာ် အကွၢ်ထီၣ်တၢ်ဆူကစၢ်ယွၤအအိၣ်, ဒ်ပစံးတၢ်အသိး ပှၤလၢအသန့ၤအသးလၢကစၢ်ယွၤတဂၤအံၤန့ၣ်, ကစၢ်အကလုၢ်ကထါတဲဝဲဒၣ်, ကစၢ်ယွၤ ကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. တၢ်လၢပလိၣ်ဘၣ်နီၢ်နီၢ် လၢပသူၣ်ကၢ်သးလီအကတီၢ်မ့ၢ်ဒၣ် သးအတၢ်ဃူတၢ်ဖိးလၢကစၢ်ယွၤအအိၣ်န့ၣ်လီၤ. တနံၤညါအံၤဖဲလၢနကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်ဒီး, တၢ်လၢနလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤကဒုးလၢထီၣ်ပှဲၤထီၣ်န့ၢ်နၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်ထဲဒၣ်သၢဘီလီၤ. တၢတဘီန့ၣ် ပှၤလၢအလိၣ်ဘၣ်တၢ်မၤစၢၤအဂီၢ်, ဖဲလၢပလိၣ်ဘၣ်တၢ်မၤစၢၤအကတီၢ်န့ၣ် ကျ့ထီၣ်ပမဲာ် ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. ဖဲလၢပတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ် ကျ့ထီၣ်ပမဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. ဒီးသၢဘီတဘီဒီးအကတၢၢ်တဘီလီၤ. ဖဲလၢနသူၣ်ကၢ်သးလီအဆၢကတီၢ်န့ၣ်ဒီး ကျ့ထီၣ်နမဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်တက့ၢ်. တၢ်မၤစၢၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးတနံၤညါအံၤ မ်ပသုတမ့ၢ်ပှၤသ့ၣ်တဖၣ်လၢ ကွၢ်တၢ်ကျ့ကျ့ကျိၤကျိၤ လၢပကပိာ်ကပၤ ဒီးမုၢ်လၢ်တၢ်လၢပှၤကညီအအိၣ်န့ၣ်တဂ့ၤ. မ်ပကမ့ၢ် ကစၢ်ယွၤအဖိတံၢ်နီၢ်သ့ၣ်တဖၣ် လၢကျ့ထီၣ်ပမဲာ်ဆူကစၢ်ယွၤအအိၣ်, ဒီးကွၢ်ထီၣ်တၢ်သးကညီၤဆူကစၢ်ယွၤအအိၣ်, တနံၤညါအံၤတၢ်လၢနတဆိကမိၣ်, တၢ်လၢနတထံၣ်ဘူး ဒီးတၢ်လၢနတလဲၤခီဖျိဘူးသ့ၣ်တဖၣ် လၢအမ့ၢ်ကစၢ်ယွၤအတၢ်ရဲၣ်တၢ်ကျဲၤ, ကစၢ်ယွၤတၢ်ဆိၣ်ဂ့ၤအလၢပှဲၤထူးတီၤသ့ၣ်တဖၣ်အံၤ ကဘၣ်လၢ်နၤသပှၢ်ကတၢၢ်လီၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါ ဒီးအိၣ်သကိးလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲး, ဒီးတနံၤအံၤတၢ်အိၣ်မူတၢ်လဲၤခီဖျိ မ်သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ် ဒိၣ်ဒိၣ်ကလဲာ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.